အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤန့ၣ် လၢအမ့ၢ်ဝဲဒၣ်လါ July 9 သီ 2024 ဟါလီၤခီ ယကတဲဝဲဒၣ်တၢ်ကစီၣ်တၢတဘိ ဒီး ယမၤန့ၢ်ဝဲဒၣ်တၢ်ကစီၣ် original လၢကအိၣ်ဝဲဒၣ် YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့ဒ်ညီနုၢ်အသိးနီၤ, ပဒုးန့ၢ်လိာ်သးတၢ်ဂီၤမူတဘိအံၤ ဘၣ်ထွဲဘၣ်ဃးန့ၣ်လီၤ. ဒီးသမူသကိးသ့ၣ် တဟါညါအံၤ ယကဟဲတဲဝဲဒၣ်တၢ်ဂ့ၢ်တၢ်ကျိၤဟီဒုး ယကတဲဒ်မးလၢ in general နီၤ, အဝဲ တၢ်ကစီၣ်ထီရီၤ ကဘၣ်ဃးဝဲဒၣ်လၢ ဟီၣ်ခိၣ်တဖျၢၣ်လၢမုၢ်ထီၣ်ကက့ၤဝဲဒၣ်ဆူကလံၤစိးကလံၤထံးက့ၤဝဲဒၣ်ဆူအမဲရကၤမ့ၢ်နီၤ, ကဘၣ်ထွဲဝဲဒၣ်တၢ်ဂ့ၢ်တၢ်ကျိၤလၢ ပတဲန့ၣ်မးလၢ global news ဒီး ကဘၣ်ဃးဝဲဒၣ်ဟီၣ်ခိၣ်ဒီတဖျၢၣ်တၢ်ဘၣ်ထွဲဘၣ်ဃး နီၤ သ့ၣ်တဖၣ်န့ၣ်လီၤ. အဝဲ တၢ်ဒုးတၢ်ယၤက့ၢ်အဂီၤဒီး ပကတဲတစဲးဖိဘၣ်ဃးလၢ Ukraine, ဘၣ်ဆၣ်န့ၣ် ပကတဲဝဲဒၣ် NATO မၤတၢ်မနုၤ Russia မၤတၢ်မနုၤ ကီးလၢ India မၤတၢ်မနုၤ တၢ်ရဲၣ်တၢ်ကျဲၤသ့ၣ်တဖၣ်လၢဆူမဲာ်ညါမ့ၢ်နီၤ, အဝဲသ့ၣ်တၢ်ရဲၣ်တၢ်ကျဲၤလၢဟီၣ်ခိၣ်လၢပအိၣ်တဖျၢၣ်အပူၤန့ၣ်လီၤ. အဝဲ ခဲကဲအီၤဒုးလၢယိၤကီၢ်ဒုး ယိၤကီၢ်ကီၢ်ပယီၤဒုး ဘၣ်လၢတၢ်စူၤခါတၢ်ကစူၤနီၤ, ဘၣ်ယအိၣ် Canada ခဲဒုး ဘၣ်ဝဲဒၣ်လၢတၢ်ကိၢ်ခါတၢ်ကိၢ်ရၣ်နီၤ မၤပ့ၢ်ဘၣ် အဝဲအံၤ ပကတဲန့ၢ်လိာ်သးတစဲးဖိ အဆိကတၢၢ် ပကတဲန့ၢ်ဝဲဒၣ်တၢ်ကစီၣ်တၢ်ပိာ်ထွဲဘၣ်ဃးလၢမဟါကအုတနံၤလါ July 8 သီလၢ Ukraine အဝ့ၢ်ခိၣ်တၢ်ခးလီၤတၢ်နီၤ, အဝဲ Russia ခးဝဲဒၣ် missile တဘျုးမျိုး တဘျုးကလုာ် ဒီးမ့ၣ်ပိၢ်သ့ၣ်တဖၣ်န့ၣ် မၤအသးနီၤ ဒီးတၢ်လီၢ်တဘျုးတီၤ ဒီး ပှၤသံန့ၣ် ဖဲတနံၤညါဒီး ပမၤန့ၢ်ဝဲဒၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်41 ဂၤ, ဒီးအဘၣ်ဒိန့ၣ် 170 လၢတသီအတီၢ်ပူၤ ဖဲလါ July 8 သီအနံၤန့ၣ်လီၤ. ဒ်သိးပတဲန့ၣ်ဒီး အဝဲအံၤဒီး ပကထံၣ်ဘၣ်ဝဲဒၣ်တၢ်ဂီၤမူစှၤခါ ဒီးတၢ်ဖိသၣ်တၢ်ဆါဟံၣ်တဖျၢၣ် လၢအဝဲတၢ်ဆါဟံၣ်တဖျၢၣ်န့ၣ် ကဲတၢ်ဆါဟံၣ်ဖးဒိၣ်ညါန့ၣ် မူတကိးသ့ၣ်နီၤ, ဘၣ်ဃးလၢ Ukraine ကီၢ်ဒီတဘ့ၣ်န့ၣ် တၢ်ဆါဟံၣ်ဒိၣ်တဖျၢၣ် Omedic တၢ်ဆါဟံၣ်တဖျၢၣ်န့ၣ်န့ၣ် ကွၢ်ဝဲဒၣ်ပှၤဖိသၣ် ကွဲးဝဲဒၣ်ပှၤဖိသၣ် ဖိသၣ်အိၣ်ဖျဲၣ် တၢ်ဆါဟံၣ်ဒီးတကးဒံးဘၣ်န့ၣ် ဘၣ်ဃးဝဲဒၣ်လၢ တၢ်ဆါဟံၣ်သ့ၣ်တဖၣ်န့ၣ်မ့ၢ်နီၤ ဘၣ်ဃးဝဲဒၣ်ပှၤကွၢ်ထွဲစ့ၢ်ကီးဝဲဒၣ် ပှၤဘၣ်တၢ်ဆါ cancer နီၤ အိၣ်ဝဲဒၣ်တၢ်ပီးတၢ်လီၤစိၤ ဘၣ်ဆၣ်သနာ်က့ဒီး အဝဲဒၣ် Russia လဲၤစုးလီၤဝဲဒၣ်ဒီးမ့ၣ်ပိၢ်ဖးဒိၣ် ဒီးအဝဲဟးဂီၤကွံာ်ဝဲဒၣ်န့ၣ်လီၤ ဒ်သိးပတဲန့ၣ်မ့ၢ်နီၤ. ဒီးတၢ်ဂ့ၢ်တခါအံၤလၢအကဲထီၣ်အသးန့ၣ်နီၤ အဝဲ Russia တဲဝဲဒၣ်ဒ်လဲၣ်နီၤ Russia တဲဝဲဒၣ်ထီဘိလီၤ သးဝဲဒၣ်ဒုးသးတခးဝဲဒၣ်ပှၤထံဖိကီၢ်ဖိအိၣ်တၢ်အလီၢ်ဘၣ် တၢ်ဆါဟံၣ်မ့ၢ်ဂ့ၤ ကၠိမ့ၢ်ဂ့ၤသ့ၣ်တဖၣ်န့ၣ် အါတက့ၢ်သးခးဒုးသးခးဝဲဒၣ် သုးတၢ်လီၢ် ပာ်စုကဝဲၤတၢ်လီၢ် ဒီးအဝဲဒၣ် ပကလဲၤတ့ၢ်မး electricity တၢ်လီၢ် တၢ်ထုးထီၣ်မ့ၣ်အူဖးဆါလီၢ်ဒုးသးခးတခါဒုးအၢၣ်လီၤဝဲ ဘၣ်ဆၣ်န့ၣ် မ့ၢ်သိးလၢကၠိမ့ၢ်ဂ့ၤ တၢ်ဆါဟံၣ်မ့ၢ်ဂ့ၤန့ၣ် သးတခးဘၣ်နီၤ သ့ၣ်ညါဝဲဒၣ်လၢတဘၣ်ဘၣ်. ဒီးတၢ်ကဲထီၣ်သးလၢတၢ်ဆါဟံၣ် ဟးဂီၤအနံၤဝဲအံၤန့ၣ် တဲဝဲဒၣ်လၢ တမ့ၢ်ဝဲဒၣ်လၢသးခးဝဲဒၣ်ဘၣ်, တမ့ၢ်ဒၣ်လၢသးခးဘၣ် ခီဖျိသးလၢသးခးဝဲဒၣ် တၢ် ခးဃီဝဲဒၣ်မ့ၣ်ပိၢ် ခးဃီဝဲဒၣ် missile သ့ၣ်တဖၣ်န့ၣ်ဒီး Ukraine အ defense န့ၣ် ခးပိၢ်ဖးဝဲဒၣ်အဃိသတးန့ၣ်ဒီး Ukraine အ defense အက့န့ၣ် ဟဲက့ၤလီၤတဲာ်ဘၣ်က့ၤဝဲဒၣ် အကစၢ်တၢ်ဆါဟံၣ် အကစၢ်တၢ်လီၢ်တၢ်ကျဲန့ၣ် ဒီးဆီၣ်ဝဲဒၣ်လၢ Russia န့ၣ်လီၤ. ဒီး Russia တခီဒုးတဲဝဲဒၣ်ကဲန့ၣ် နခါဒီးပတယာ်တဘၣ်လၢၤဘၣ် ပနၢ်တပၢၢ်လၢၤဘၣ်မ့ၢ်နီၤ. Russia တတူၢ်လိာ်ဝဲဒၣ်ဘၣ်လၢသးမၤဝဲဒၣ်တခါန့ၣ် ဒီးတၢ်ကဲထီၣ်သးအဝဲအနံၤအံၤ ဖဲလါ July 8 သီန့ၣ် ဘၣ်ဝဲဒၣ်လၢ Zelensky Ukraine ဝ့ၢ်အကီၢ်ခိၣ်န့ၣ် လဲၤဟးဝဲဒၣ် လဲၤဟးတဘ့ၣ်ဘၣ်နီၤ လဲၤထံၣ်လိာ်သကိးသးဒီး အဝဲဒၣ် Poland အကီၢ်ခိၣ် လၢ Poland ကီၢ်လၢ Warsaw နီၤ ဘၣ်မနုၤဃိလဲၣ် Warsaw န့ၣ် အဝဲမ့ၢ်ဒိးထီၣ်ဝဲဒၣ်လ့ၣ်မ့ၣ်အူလၢ Kyiv နီၤ လၢ Ukraine ဝ့ၢ်ခိၣ်န့ၣ် လဲၤဝဲဒၣ်ဆူ Poland ဝ့ၢ်ခိၣ် Warsaw န့ၣ် ကဘၣ်ဒိးအီၤဝဲဒၣ်လ့ၣ်မ့ၣ်အူန့ၣ် နၣ်ရံၣ် 10 ဘျဲၣ်တစဲးဖိ လဲၤထံၣ်လိာ်သးဒီးအဝဲဒၣ် Poland အကီၢ်ခိၣ်ကီၢ်နၢ်ဖဲန့ၣ် ဘၣ်မနုၤအဃိလဲၣ်ဒီး ဖဲမဟါတနံၤ 8 သီန့ၣ် တချုးလၢ Poland အကီၢ်ခိၣ် ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်ဆူအကီၢ်ဒီးကလဲၤဝဲဒၣ်တၢ်အိၣ်ဖှိၣ်ဆူ Washington DC လၢအမဲရကၤ ကဘၣ်ဃးဝဲဒၣ်ဒီး NATO တၢ်အိၣ်ဖှိၣ် NATO မၤညီနုၢ်ဝဲဒၣ်တၢ်အိၣ်ဖှိၣ်တနံၣ်တဘျီ တၢ်အိၣ်ဖှိၣ်ဖးဒိၣ်နီၤ တမ့ၢ်ဝဲဒၣ်တၢ်အိၣ်ဖှိၣ်လၢပှၤကိးဝဲဒၣ် emergency တၢ်အိၣ်ဖှိၣ်တမ့ၢ်ဘၣ် တၢ်အိၣ်ဖှိၣ်လၢအဝဲသ့ၣ်မၤညီနုၢ်ဝဲ annually တနံၣ်တဘျီတၢ်အိၣ်ဖှိၣ်န့ၣ် လီၤဘၣ်ဝဲဒၣ်ဖဲ Washington DC အဃိသတးန့ၣ်ဒီး Zelensky လဲၤထံၣ်လိာ်သးဒီး Poland အကီၢ်ခိၣ်ကီၢ်နၢ် တၢ်ခိတၢ်နၢ်ဖဲန့ၣ် မ့ၢ်ဒ်သိးလၢကလဲၤဆှၢန့ၢ်ဝဲဒၣ်တၢ်ကစီၣ် ဒ်သိးလၢကလဲၤစိာ်န့ၢ်ဝဲဒၣ်တၢ်ကစီၣ်ဆူ ကလဲၤစိာ်န့ၢ်ဝဲဒၣ်တၢ်ကစီၣ်ဆူအမဲရကၤလၢ အဝဲဒၣ် NATO တၢ်အိၣ်ဖှိၣ်တဘျီအံၤန့ၣ်လီၤ. အဃိသတးန့ၣ်ဒီး အဝဲဒၣ်တၢ်ကဲထီၣ်သးဒ်အံၤတဘျီဃီလၢတၢ်ခးလီၤဝဲဒၣ်တၢ်သူၣ်ထီၣ်တၢ်ခးလီၤဝဲဒၣ်တၢ်ဆါဟံၣ်တဖၣ်န့ၣ်ဖီခိၣ်ဒီး အဝဲဒၣ် Poland အကီၢ်ခိၣ်န့ၣ် အသးတမုာ်ဘၣ် အသးဘၣ်ဒိဒိၣ်မး အသးပှၢ်တၢ်ဒိၣ်မးလၢ Russia မၤတၢ်ဒ်အံၤအဖီခိၣ်န့ၣ်ဒီး တဲဝဲဒၣ်ဒီးအၢၣ်လီၤဝဲဒၣ် Zelensky ဒီးတဲဝဲဒၣ်လၢသးကလဲၤဝဲဒၣ်ဆူ တၢ်အိၣ်ဖှိၣ်လၢ NATO တဘျီညါအံၤလၢအမဲရကၤလၢ Washington DC န့ၣ် မ့ၢ်ဒ်သိးဒီးသးကလဲၤတဲန့ၢ်ခဲဒၣ်လၢ Ukraine အဂီၢ်လၢ တၢ်ကဘၣ်မၤချ့ထီၣ်ဝဲဒၣ်တၢ်တူၢ်လိာ်ဝဲဒၣ် Ukraine လၢ NATO န့ၣ်လီၤ. တဲဝဲဒၣ်လၢတၢ်တူၢ်လိာ်ဝဲဒၣ် Ukraine ဆူ NATO န့ၣ် အတဘၣ်ယံာ်ဝဲဒၣ်တဘၢဘၢအံၤဘၣ်နီၤ ဖးယံာ်လံ ဒ်သိးပတဲန့ၣ် အဝဲ Ukraine ဖ့ၣ်လီၤဝဲဒၣ် form သ့ၣ်တဖၣ်န့ၣ်န့ၣ် အတီၣ်ထီၣ်ဝဲဒၣ် EU ဒီး process အဖၢမုၢ် ပတနၢ်ဟူဘၣ်တၢ်နီတမံၤဘၣ်နီၤ အတီၣ်ထီၣ်ဝဲဒၣ်လၢ အတီၣ်ထီၣ်ဝဲဒၣ်လၢ NATO ဒီးပှၤတ အဝဲဒၣ်တတဲကျၢၤတၢ်နီတမံၤဒံးဘၣ် တကဲထီၣ်ဒံးစ့ၢ်ကီးဘၣ် အဃိသတးန့ၣ် အဝဲဒၣ် Poland အကီၢ်ခိၣ် ကီၢ်နၢ်သ့ၣ်တဖၣ်န့ၣ် တဲဝဲဒၣ်ကလဲၤတဲန့ၢ်ခဲဒၣ်လၢ Ukraine အဂီၢ် လၢတၢ်အိၣ်ဖှိၣ်တဘျီညါအံၤလၢ အဝဲ NATO န့ၣ်လီၤ တဲဝဲဒၣ်ကဲန့ၣ် ဒီး ပကကွၢ်နီၤ ဆူမဲာ်ညါကမၤအသးကဲလဲၣ်န့ၣ်လီၤ ဒီးပမ့ၢ်တဲလဲၤတဲက့ၤဘၣ်ဃးလၢ NATO တခါန့ၣ်န့ၣ်ဒီး တၢ်လၢ Putin တၢ်လၢ Russia အသးဟ့ဝဲဒိၣ်ကတၢၢ်ဒီးတဘၣ်အသးဘၣ်ဒိၣ်ကတၢၢ်န့ၣ် NATO တခါန့ၣ်လီၤ. NATO ဂုာ်ကျဲးစၢးလဲၤ colony အါထီၣ်ဝဲဒၣ် အသး အသိၣ်မှံထံကီၢ်သ့ၣ်တဖၣ်လၢ Asia န့ၣ် အါထီၣ်စ့ၢ်ကီး ပမ့ၢ်ကကွၢ်က့ၤဒီး အဘူးကတၢၢ်လၢ Ukraine ကကဲထီၣ် NATO န့ၣ် Putin တအဲၣ်ဘၣ် Russia တအဲၣ်ဘၣ်နီၤ အဝဲန့ၣ်တၢ်ဂ့ၢ်တခါန့ၣ်အဖီခိၣ်ဒီး ဘၣ်ဆၣ်သနာ်က့ဒီး ခဲခဲအံၤန့ၣ် NATO တၢ်အိၣ်ဖှိၣ်န့ၣ် ဘၣ်ဝဲဒၣ်လၢ Washington DC နီၤ သမူသကိးသ့ၣ် Washington DC ဖဲအဝဲ Washington DC ကဘၣ်ဝဲဒၣ်ဖဲလါ July 9 သီအသီ 11 သီ 3 သီအတီၢ်ပူၤမ့ၢ်နီၤ ကဘၣ်ဝဲဒၣ်လၢ3 သီအတီၢ်ပူၤန့ၣ်လီၤ. ဒီးအဝဲဒၣ် ကတဲဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်တၢ်ဂ့ၢ်တၢ်ကျိၤစှၤထံၣ် လၢပကတဲန့ၢ်လိာ်သး တဘျုးထံၣ်ညါဘၣ်ဆၣ်န့ၣ် ပကတဲန့ၢ်လိာ်သးစှၤထံၣ်လၢအဝဲဒၣ်ပာ်ဖျါဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဖဲဖဲအံၤန့ၣ် ကဘၣ်ဃးဝဲဒၣ်ဒီး တၢ်လၢအလဲၤပူၤဝဲဒၣ်တသ့ဘၣ်န့ၣ် ဘၣ်ဃးလၢ Ukraine တၢ်ဒုး ဒီး တၢ်မၤစၢၤလၢအဝဲဒၣ် Ukraine မ့ၢ်ဂ့ၤ, တၢ်မၤစၢၤဆူအဝဲဒၣ်အသိၣ်အမှံသ့ၣ်တဖၣ်မ့ၢ်ဂ့ၤနီၤ, ကဆီၣ်သခူထီၣ်န့ၢ်ဝဲဒၣ်သိၣ်မှံလၢ Asia တခီပၤမ့ၢ်ဂ့ၤ, ကမၤဝဲဒၣ်မူနီၢ်န့ၣ်လီၤ. ကဘၣ်တဲသကိးဝဲဒၣ်ဒီးကဘၣ်ဂုာ်ကျဲးစၢး မၤဝဲဆူၣ်ဒိၣ်န့ၢ်အလီၢ်န့ၣ် ကတဲဝဲဒၣ်တၢ်ဂ့ၢ်တခါန့ၣ်လီၤ. ဒီးဘၣ်ဃးဝဲဒၣ်လၢ NATO တၢ်အိၣ်ဖှိၣ်တဝီညါအံၤ ကတဲဝဲဒၣ်တၢ်ဂ့ၢ်ဘၣ်ဃးလၢ Ukraine တၢ်ကတူၢ်လိာ် Ukraine လၢအဝဲဒၣ် NATO န့ၣ် ကချ့ထီၣ်မ့ၢ်ဂ့ၤ, ဒီးတၢ်မၤစၢၤဝဲဒၣ် Ukraine လၢ long term ဆူမဲာ်ညါမ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် သမူသကိးသ့ၣ်, အဝဲ NATO န့ၣ် ကတူၢ်လိာ်ဝဲဒၣ် member နီၤ, ကတူၢ်လိာ်ဝဲဒၣ် ခဲခဲအံၤ NATO အိၣ်ဝဲဒၣ်ကီၢ်32ဘ့ၣ်မ့ၢ်နီၤ, ကတူၢ်လိာ်ဝဲဒၣ် member ထံကီၢ်လၢကကဲထီၣ်ဝဲဒၣ် NATO member န့ၣ် အကံၢ်အစီတၢ်ကွၢ်ဝဲဒၣ်ခဲလၢာ်ခဲဆ့ corruption တဘၣ်အိၣ်ဘၣ် ဒီးအဝဲ ပကတဲကဲလဲၣ်နီၤ တၢ်ခိၣ်နၢ်တၢ်ဖံးတၢ်မၤ ထံရူၢ်ကီၢ်သဲး တၢ်အူတၢ်ဂဲၤ ထံလီၢ်ကီၢ်ပူၤ တၢ်ဒုးတၢ်ယၤတဘၣ်အိၣ်ဘၣ်နီၤ, ဒီးပကကွၢ်ဝဲဒၣ်ခဲလၢာ်ခဲဆ့လီၤ. ဘၣ်ဆၣ်န့ၣ်န့ၣ် မ့ၢ်က့ၤကွၢ်က့ၤန့ၣ် Ukraine ခဲခဲအံၤန့ၣ်နီၤ အဝဲတီၣ်ထီၣ်ဝဲဒၣ် NATO န့ၣ် အကတီၣ်ထီၣ်ဝဲကကနၤနၤ ဘၣ်ဆၣ်န့ၣ်လၢအကတီၣ်ထီၣ်ဝဲဒီး တၢ်လဲၤဒုးအီၤဒီး အဝဲထံလီၢ်ကီၢ်ပူၤကဲထီၣ်တၢ်ဒုးတၢ်ယၤ, အဃိန့ၣ် မ့ၢ်က့ၤကွၢ်က့ၤလၢ NATO တၢ်သိၣ်တၢ်သီလၢကတူၢ်လိာ်ဝဲဒၣ် member န့ၣ် အဝဲဒၣ် Ukraine န့ၣ်တကြၢးဘၣ်. ဘၣ်ဆၣ်န့ၣ်လၢတၢ်အိၣ်သးဒ်အဖီခိၣ်ဒီး ပတသ့ၣ်ညါတဘျီတခီၣ် တၢ်သိၣ်တၢ်သီဒီးတၢ်ကဘျံးကဒံဘျံးကဒါဝဲဒၣ်သ့ လၢတၢ်အိၣ်သးအဖီခိၣ် ဒီးအဒိ Ukraine မ့ၢ်ကဲထီၣ်ဘၣ်ဖုးဝဲဒၣ် NATO member ဖဲလၢတၢ်မၤအသးဒ်ဒ်အံၤ လၢအကီၢ်ဖၢမုၢ်ဒ်အံၤဒီး အဝဲန့ၣ်ကမ့ၢ်ဝဲဒၣ် member ထံကီၢ် အဆိကတၢၢ်တဘ့ၣ်လၢအလီၤတိၢ်လီၤဆီမးလၢအဝဲကဲထီၣ်ဘၣ်ဝဲဒၣ် NATO member အနီၢ်ကီၢ်န့ၣ် ဒ်သိးပတဲန့ၣ်နီၤ ကဘၣ်လဲၤခီဖျိတၢ်အါမး နကံၢ်နစီကဘၣ်ထီၣ်ဘး နထံလီၢ်ကီၢ်ပူၤတၢ်ဖံးတၢ်မၤထံရူၢ်ကီၢ်သဲး တၢ်ခဲလၢာ်ခဲဆ့န့ၣ် ကဘၣ်ဂ့ၤကဘၣ်လဲၤသးဒ်န့ၣ်ဆှီမး နကကဲထီၣ်ဘၣ် EU member မ့ၢ်ဂ့ၤ NATO member မ့ၢ်ဂ့ၤ ဘၣ်ဆၣ်န့ၣ်ဒီး ပကကွၢ်စၢၤကွၢ်န့ၣ် မ့ၢ်က့ၤကွၢ်လၢတၢ်ဖျါအီၤဒ်န့ၣ် မ့ၢ်တၢ်လၢအကီလၢ Ukraine ကကဲထီၣ်ဘၣ် NATO ဘၣ်ဆၣ်သနာ်က့ဒီး ပတဲတသ့စ့ၢ်ကီးဘၣ်မ့ၢ်နီၤ ပှၤအါဂၤဒီး support အီၤ ပှၤအါဂၤဒီးဒီသဒၢအီၤ ဒီးပှၤအါဂၤဂုာ်ကျဲးစၢးတၢ်အဂ့ၤကတၢၢ် ဒီးပမ့ၢ်က့ၤကွၢ်က့ၤ NATO member ထံကီၢ်ခဲလၢာ်ခဲဆ့အကျါန့ၣ် အလီၤဆီအိၣ်ဝဲဒၣ်ခံဘ့ၣ် လၢပကိးဝဲဒၣ်လၢ Turkey မ့ၢ်နီၤ အဝဲဒၣ် Turkey န့ၣ်တဘ့ၣ် ဒီး Hungary တဘ့ၣ် တၢ်ခံဘ့ၣ်န့ၣ် ကဲ အဝဲဒၣ်ကဲ NATO member က့ၤ ဘၣ်ဆၣ်သနာ်က့ဒီး တၢ်ထံၣ်တၢ်ပာ်သးတလီၤပလိာ်ဘၣ် လဲၤအါဝဲဒၣ်ဆူ Russia တခီပၤ ဒီးတဘျီတခီၣ်လၢတၢ်အိၣ်ဖှိၣ်တၢ်အိၣ်တ့ၢ်တၢ်ထံၣ်သ့ၣ်တဖၣ် အဝဲသ့ၣ်န့ၣ်တထံၣ်လီၤပလိာ်ဝဲဒၣ်ဒီး အဝဲဒၣ် member လၢအဂၤဘၣ်. ဒီးတဘျီတခီၣ်န့ၣ် အဝဲသ့ၣ်နာ်က့န့ၣ် မ့ၢ်ကထုးဟးထီၣ်သးလိၤလိၤ ကအိၣ်လိၤလိၤဘၣ်လိၤလိၤ တၢ်ထံၣ်တဒ်သိးဘၣ်မ့ၢ်နီၤ ထံၣ်ဝဲဒၣ်လၢတဘျီခီၣ် NATO တၢ်မၤတခါအံၤ တကြၢးလၢၤဘၣ်နီၤ အဝဲသ့ၣ်အီၤဒီးအသးယီၤစ့ၤအိၣ်ဝဲဒၣ်လၢ Russia မ့ၢ်ဧါ မၤဒ်အံၤဒီး ကဘၣ်ဒိဝဲဒၣ် Russia ဒီးအဃိန့ၣ် တထံၣ်ဃုာ်သးလီၤပလိာ်ဃုာ်ဘၣ် တဘျီတခီၣ်န့ၣ် မ့ၢ်ကဘၣ်လဲၤကဘၣ်အိၣ်တၢ်ကီက့ၤ ဒီး Hungary ဒီးအဝဲ Turkey ဘ့ၣ်န့ၣ် အဝဲလီၤဆီတစဲးဖိ နီၤ အဝဲန့ၣ်တခါ ဒီး ခဲခဲအံၤန့ၣ် တၢ်အိၣ်ဖှိၣ်လၢ Washington DC meeting လၢအမ့ၢ်ဝဲဒၣ် NATO ခဲခဲအံၤန့ၣ် တခါလၢပတဲဝဲဒၣ် အဝဲသ့ၣ်န့ၣ် ကတဲသကိးဝဲဒၣ်စ့တလိၣ် စ့တလိၣ်ဖးအါညါ ကမၤစၢၤက့ၤဝဲဒၣ် Ukraine တကးဒံးဘၣ်န့ၣ် ကလဲၤမၤစၢၤဝဲဒၣ်အသိၣ်အမှံၤလၢမုၢ်ထီၣ်လၢပကိးဝဲဒၣ်လၢ Indo-Pacific မ့ၢ်နီၤ ပကိးဝဲဒၣ်လၢ Indo-Pacific sorry ယကဒုးနဲၣ်ဝဲဒၣ်ဟီၣ်ခိၣ်ဂီၤဖဲတဘ့ၣ်မ့ၢ်နီၤ sorry sorry တၢ်လၢ Indo-Pacific န့ၣ် အဝဲအိၣ်ဝဲဒၣ်ဖဲတၢ်တဖၣ်အံၤမ့ၢ်နီၤ သမူသကိးနီၤ အဝဲန့ၣ် Pacific ပီၣ်လဲၣ်ဒီး အဝဲ Indo-Pacific န့ၣ် အဝဲကဲဝဲဒၣ် Asia နီၤ, Asia ပာ်ဖှိၣ်ဒီး Australia, Asia ပာ်ဖှိၣ်ဒီး Pacific မ့ၢ်နီၤ, Asia ပာ်ဖှိၣ်ဒီး Pacific န့ၣ် ကဲထီၣ်ဝဲဒၣ် Indo ပကိးဝဲဒၣ်လၢ Indo-Pacific, ဒီးတၢ်လၢ Asia န့ၣ် တၢ်တပာ်အံၤ ဒီး Pacific ဖဲဒီးကအိၣ်ဝဲဒၣ် Australia ဒီး New Zealand မ့ၢ်ဧါ, အဃိန့ၣ်ဒီး ပတဲန့ၣ်မးလၢ Asia တပာ်အံၤ ပာ်ဖှိၣ်ဒီးဝဲဒၣ် New Zealand န့ၣ် ကဲထီၣ်ဝဲဒၣ်ပကိးဝဲဒၣ်လၢ Indo-Pacific န့ၣ်လီၤ. အဃိန့ၣ်ဒီး အဝဲအံၤန့ၣ် နမ့ၢ်က့ၤကွၢ်က့ၤန့ၣ် အဝဲ နမ့ၢ်က့ၤကွၢ်က့ၤန့ၣ် တမူသကိးသ့ၣ်နီၤ အဝဲတဘၣ်ဃးဝဲဒၣ် NATO နီတစဲးဘၣ်မ့ၢ်နီၤ, တၢ်လၢ NATO န့ၣ် အဝဲဒၣ် North Atlantic Treaty Organization နီၤ, အိၣ်ဝဲဒၣ်လၢလၢအံၤ တၢ်တခါအံၤ ပကိးဝဲဒၣ် Atlantic ပီၣ်လဲၣ်န့ၣ် အအိၣ်ဝဲဒၣ်ဖဲမ့ၢ်နီၤ, အဝဲသ့ၣ်တဖုအံၤန့ၣ် ကိးလီၤအသးလၢ NATO ဒီး NATO န့ၣ် စးထီၣ်သးလၢ 1949 ဖဲတၢ်ဒုးခံဘျီတဘျီဝံၤလီၢ်ခံ, ဒီးအဝဲဒၣ်န့ၣ် စးထီၣ်သးခီၣ်ထံးန့ၣ် member အိၣ်စှၤဘ့ၣ်လီၤ အိၣ်တအါဘၣ်နီၤ, အဃိန့ၣ်ဒီး အဝဲတၢ်အိၣ်ဖှိၣ်တနံၤညါအံၤန့ၣ် ပှဲၤထီၣ်စ့ၢ်ကီးဝဲဒၣ် 75 ဝီ, 75 ဝီစံးထီၣ်န့ၣ်ဒီး NATO အိၣ်ထီၣ်ဝဲဒၣ် 75 နံၣ်လံ, ဒီးအဝဲအံၤန့ၣ် North Atlantic NATO Organization အိၣ်ဝဲဒၣ်ဖဲအံၤ, ဒီးလၢဟီဒီး Canada အမဲရကၤ ဒုးဘၣ်ထွဲဘၣ်ဃးကစီဒီ တကမၣ်ဘၣ်နီၤ, ဒီးအဝဲဟဲဟဲဝဲဒၣ်တုၤဝဲဒၣ်လၢဖဲ Ukraine Ukraine တၢ်တဘ့ၣ်မ့ၢ်နီၤ, အဃိဒီးအဝဲ North Atlantic ဒီး Europe တၢ်တပာ်အံၤန့ၣ် Europe ဒီးတၢ်တပာ်အံၤစ့ၢ်ကီးလီၤ, အဃိဒီး အဝဲဒၣ် Ukraine န့ၣ် တၢ်တဘ့ၣ် အိၣ်ဝဲဒၣ်ဖဲ EU မုၢ်ထီၣ် အခိၣ်ထီၣ် အဝဲကဲဝဲဒၣ်တြဲၤလၢ EU ဒီး Russia အဘၢၣ်စၢၤ ဒ်သိးပတဲန့ၣ်မ့ၢ်နီၤ, အဃိသတးန့ၣ်ဒီး အဝဲ NATO န့ၣ် ခဲခဲအံၤန့ၣ် စ့တလိၣ်လၢအဝဲသ့ၣ် ကတဲာ်ကတီၤဒီးကမၤစၢၤဝဲဒၣ်အသိၣ်အမှံၤလၢ Asia ဖဲဖဲအံၤ, ဒ်သိးယတဲနီၤ NATO န့ၣ် ခဲခဲန့ၣ် ဂုာ်ကျဲးစၢးလၢ အဲၣ်ဒိးလဲၤ colony ဝဲဒၣ် တၢ်လီၢ်တၢ်ကျဲလၢမုၢ်ထီၣ်သ့ၣ်တဖၣ်န့ၣ် အါထီၣ်ထီၣ်, မၤတကးဒံးဘၣ်န့ၣ် လၢ Africa စ့ ဒီးလၢအဝဲ Middle East စ့နီၤ ဆူမဲာ်ညါန့ၣ် ကအါထီၣ်ဒံး, အဝဲန့ၣ်န့ၣ် အဝဲကိးဝဲဒၣ်တၢ်ကရၢကရိဒုလၢ NATO ဘၣ်ဃးဝဲဒၣ်လၢ North Atlantic ဘၣ်ဆၣ်န့ၣ်က့ မ့ၢ်ဟဲလီၤန့ၣ် အဝဲကဲပၣ်ဃုာ်ဝဲဒၣ်လၢ Indo-Pacific ဖဲအံၤ, အဃိန့ၣ်ဒီး အဝဲ ဘၣ်မနုၤအဃိလီၤနီၤ နအိၣ်လၢအံၤဒီး NATO ဒီးတဘၣ်ဃးဝဲဒၣ်လၢ Asia လၢမုၢ်ထီၣ်လၢအံၤ Indo-Pacific တခီပၤနီတစဲးဘၣ်နီၤ, တဘၣ်ဃူဘၣ်ဃးဘၣ် ဘၣ်ဆၣ်နာ်က့န့ၣ် အဝဲသ့ၣ်အဲၣ်ဒိးလဲၤ colony အါထီၣ်ဝဲဒၣ်တၢ်လီၢ်လၢမုၢ်ထီၣ်သ့ၣ်တဖၣ်အံၤန့ၣ် ဒီးလဲၤ boost ဝဲဒၣ်မ့ၢ်နီၤ ကဟ့ၣ်အါထီၣ်ဝဲဒၣ်အသိၣ်အမှံၤသ့ၣ်တရၢ ဖဲဖဲအံၤတရၢအံၤ လၢကျိၣ်လၢစ့ ကမၤဟ့ၣ်ဝဲဒၣ်စ့ ဒ်သိးလၢ ကသခူထီၣ်ဝဲခံ သးကပၣ်အဝဲသ့ၣ် သ့ၣ်န့ၣ်မ့ၢ်နီၤ အဃိန့ၣ်ဒီး ဂုာ်ကျဲးစၢးကတိၤဝဲဒၣ်တၢ်တဘျီညါအံၤ လၢကမၤဝဲဒၣ်မူနီၤလၢဆူမဲာ်ညါနီၤ လၢဆူမဲာ်ညါဆူမဲာ်ညါန့ၣ်လီၤ. ဒ်သိးပတဲန့ၣ် ဒီးဖဲဖဲန့ၣ် တၢ်သံကွၢ်ထီၣ်ဝဲဒၣ် ဘၣ်မနုၤအဃိလီၤ ဘၣ်လဲၤမၤဝဲဒၣ်ဖဲဖဲ Indo-Pacific ဘၣ်လဲၤဃု ဘၣ်လဲၤ colony ဘၣ်လဲၤဃုဝဲဒၣ်တမူတကိး ဘၣ်လဲၤမၤဆူၣ်ထီၣ်တၢ်တရၢန့ၣ်န့ၣ် ဆိကမိၣ်န့ၣ် တရူးဘၣ်သး တရူးတဘၣ်သးဘၣ်တၢ်တရၢန့ၣ် ဖဲ Indo-Pacific တဖၣ်န့ၣ် တရူးကဲခိၣ်နီၤ တရူးပာ်လီၤသးလၢသးကဲဘိမ့ၢ်နီၤ အဃိန့ၣ် တရူးတအဲၣ်ဘၣ်နီၤ ဒီးဒ်သိး Russia န့ၣ် တမ့ၢ်အဲၣ်ဘၣ် မ့ၢ်က့ၤထီၣ်လၢပာ်န့ၣ် Russia န့ၣ် နမ့ၢ်က့ၤကွၢ်လၢကီၢ်မိၢ်ပှၢ်န့ၣ် တမူတကိးနီၤ ဒ်သိးအဝဲကီၢ်ဒုးဒိၣ်ကတၢၢ်လၢဟီၣ်ခိၣ်ချၢလီၤ ဒီးအဝဲကီၢ်န့ၣ်က့ၤကွၢ်န့ၣ် အဝဲဘၣ်ထွဲဘၣ်ဃးဒီး ပီၣ်လဲၣ်ပီၣ်တြီၤကိးနၢၣ်ဒဲးလီၤနီၤ ဒီးနၢၣ်စဲးနၢၣ်စဲးလၢ Arctic Ocean နီၤ ဒီး Atlantic Ocean ဒီးပာ်ဃုာ်က့ ဒီးလၢ Pacific Ocean ပာ်ဃုာ်က့န့ၣ် က့ၤကွၢ် Russia ကီၢ်တဘ့ၣ်မ့ၢ်နီၤ အဝဲအဃိသတးန့ၣ်ဒီး ခီဖျိသးလၢတၢ်ဂ့ၢ်န့ၣ်နီၤ ကဲကဲအံၤ တၢ်ဂ့ၢ်န့ၣ်ခီဖျိသးလၢ Asia န့ၣ် ဘၣ်မနုၤဃိလဲၣ် ခီဖျိသးလၢတၢ်ဒုးလၢ Ukraine တၢ်ခဲလၢာ်န့ၣ် စးထီၣ်သးလၢတၢ်ဒုးလၢ Ukraine လီၤ. ဒီးတၢ်ဒုးလၢ Ukraine န့ၣ် ပၣ်ဃုာ်ဝဲဒၣ်ဒီးတရူး support ဝဲဒၣ် Russia အဝဲလၢအံၤန့ၣ် အဝဲ South Korea, North Korea န့ၣ် အိၣ်ဝဲဒၣ်ဖဲဖဲအံၤမ့ၢ်နီၤ South Korea, North Korea န့ၣ် အိၣ်ဝဲဒၣ်ဖဲလဲၣ်ပာ်လဲၣ် ဃုတဘၣ်လဲၣ်လဲၣ် အိၣ်ဝဲဒၣ်ဖဲတၢ်တတီၤအံၤမ့ၢ်နီၤ အဃိသတးန့ၣ်ဒီး အဝဲလဲၤ support ဝဲဒၣ် Russia က့ မ့ၢ်ဧါ အဃိသတးဒီး ပှၤတရၢအံၤန့ၣ် လဲၤပၣ်ဃုာ်ဝဲဒၣ်လၢ Ukraine တၢ်ဒုးအပူၤ ကဲထီၣ်ဝဲဒၣ် sponsor ကဲထီၣ်ပှၤမၤစၢၤတၢ်က့ ပှၤဟ့ၣ်ကူၣ်တၢ်က့အဖီခိၣ်န့ၣ်ဒီး တသ့ဘၣ်မ့ၢ် အဃိန့ၣ် အဝဲ ဒ်သိးလၢအဝဲလဲၤဘၣ်ဘျးဝဲဒၣ်ဒီး Ukraine တၢ်ဒုးအသိးန့ၣ် အဝဲ NATO နာ်က့န့ၣ် မ့ၢ်ဝဲဒၣ် Ukraine အ sponsor အဃိန့ၣ်ဒီး အဝဲသ့ၣ်နာ်က့န့ၣ် ကဘၣ်လဲၤလီၤစ့ၢ်ကီးနီၤ ကဘၣ်လဲၤလီၤဝဲလီၤအဃိန့ၣ်ဒီး လၢတဒူၣ်မၤဝဲဒၣ်သ့န့ၣ် လၢတဒူၣ်န့ၣ်လဲၤလီၤကဘၣ်သ့ အဃိန့ၣ်ဒီး ဟီၣ်ခိၣ်အဝဲအံၤဟီၣ်ခိၣ်လၢပ ယကနၣ်ကနၣ် ယကနၣ်တၢ်ခါအံၤ ယကနၣ်လဲၤကနၣ်က့ၤ ဟီၣ်ခိၣ်ဒီးနက့ၤကွၢ် လၢတၢ်ဂီၤတဘ့ၣ်အပူၤဒီး ဟီၣ်ခိၣ်ချၢလၢပအိၣ်အံၤ တမ့ၢ်အလဲၢ်အထီအဒိၣ်ဘၣ်နီၤ အိၣ်ကီၢ်ဂၤက့ဂၤက့ဂၤက့ဒီး မ့ၢ်အဲၣ်လိာ်ကွံလိာ်သးဒီး အိၣ်ကွၢ်တဂၤကစၢ်ကီၢ်ဒီးဝံၤလီၤနီၤ လၢတဒူၣ်လဲၤလီၤလၢအံၤ လၢတဒူၣ်ဟဲထီၣ်လၢအံၤ မ့ၢ်အဂုၤအဝဲပှၤဂုၤန့ၢ်ဝဲဒၣ်ဟီၣ်ခိၣ်ကပံာ် ဒီးနမ့ၢ်ကွၢ်ဒ်ဆံးဆံးဖိလီၤ ဘၣ်ဆၣ်န့ၣ် အနီၢ်ကီၢ်ဒီးဟီၣ်ခိၣ်ချၢဖျၢၣ်ဖးဒိၣ်ကံညါနီၤ ဖးဒိၣ်ကံညါကီၢ်လဲၤလံတလဲၤဒံး လူပှၤကီၢ်ဒံးမ့ၢ်ဧါ အဃိန့ၣ်ဒီး လၢအဝဲဒၣ်တကိးအါလံတအါဒံးန့ၣ် ဃုအါထီၣ်တကိးဒံးဒီး တဘၣ်လီၤတဖိးဒ့လီၤသးအ့ၣ်လိာ်သးဝးလိာ်သး လၢတၢ်တဘ့ၣ်အံၤအပူၤအံၤမ့ၢ်နီၤ လၢဟီၣ်ခိၣ်ချၢတဘ့ၣ်အံၤအပူၤအံၤန့ၣ်နီၤ အဝဲန့ၣ်ပတဲန့ၣ်လီၤတၢ်အိၣ်သးတစဲးဖိနီၤ ဘျီယကက့ၤရှဲကဒါဝဲဒၣ်လၢတၢ်ဂီၤမူလီၤ အဃိသတးန့ၣ်ဒီး သမူသကိးသ့ၣ်နီၤ အဝဲန့ၣ်န့ၣ် တကပၤလၢအဝဲဒၣ်တၢ်အိၣ်ဖှိၣ် NATO တဘျီညါအံၤ တဲစ့ၢ်ကီးဝဲဒၣ် ကမၤထီထီၣ်စုဒ့ခီၣ်ဒ့ ကမၤထီၣ် member ကလဲၤ colony တၢ်စိမုၢ်ထီၣ်လၢ Indo-Pacific Indo-Pacific လၢအပၣ်ဝဲဒၣ် Asia တဖၣ်န့ၣ် ဃုာ်ဒီး Australia, New Zealand သ့ၣ်တဖၣ်န့ၣ်လီၤ. တဂၤလၢသူၣ်မံဂုာ်ကျဲးစၢး ဒ်န့ၣ်အသိး အဝဲဒၣ် Russia နာ်က့ဒီး ထံၣ်ဝဲဒၣ်လၢ NATO မၤသံသးဝဲန့ၣ်သးမၤသံလီၤ. တၢ်ပတဲန့ၣ် အဝဲလဲၤလီၤဝဲဒၣ်ဆူမုၢ်နုာ်တခီပၤနီၤ လၢ Cuba လၢ Venezuela လဲၤဃုလဲၤဃုမူတကိးမ့ၢ်ဧါ အိၣ်စ့ၢ်ကီးဝဲဒၣ်န့ၣ်လီၤနီၤ. အန့ၣ်တခါလၢ ဘၣ်ထွဲဘၣ်ဃးဝဲဒၣ်ဒီး NATO တၢ်အိၣ်ဖှိၣ်တဲဝဲဒၣ်တခါဒီး ခံခါတခါန့ၣ်နီၤ အဝဲ ကဘၣ်ဃးဝဲဒၣ်လၢ India နီၤ ဒီး India န့ၣ် Modi နီၤ အဝဲဒၣ် India ကီၢ်ခိၣ် Modi န့ၣ် အဝဲဒၣ်ဒုး ထီဘိန့ၣ် ပတဲဝဲဒၣ်လၢ India န့ၣ် ကးဒံကးညါ အဝဲသ့ၣ်န့ၣ် တ စိတ်ဝင်စား တၢ်အဂုၤအဂၤအါအါဘၣ်. အပှၤထံပှၤကီၢ်မၤမနုၤမၤမတၤဒုးလိာ်သးန့ၣ် အတဖုနုာ်အခိၣ်နူာ်ဘၣ်. အဝဲသ့ၣ်န့ၣ် cover ဆိဝဲဒၣ်လၢအကစၢ်ထံဖိကီၢ်ဖိနီၤ. India အကီၢ်ခိၣ်န့ၣ် အဝဲ cover ဆိဝဲဒၣ်. အဃိန့ၣ် တၢ်ဒုးကဲထီၣ်သးလၢ Russia ဒီး Ukraine တၢ်သဘံၣ်သဘုၣ် ဒီးကီၢ်မုၢ်နုာ် Europe သ့ၣ်တဖၣ်န့ၣ် ban sanction ဝဲဒၣ် Russia ဒ်သိးလၢစုဘီယံၤကလီၤလၢယါန့ၣ် အဝဲဒၣ် India လဲၤ support လဲၤပှ့ၤစၢၤဝဲဒၣ်ဒ်သိးပတဲန့ၣ်မ့ၢ်နီၤ. Russia တဆါဘၣ်သိလၢ EU လၢၤဘၣ်, တဆါဘၣ် gas လၢ တဆါဘၣ် energy လၢ EU လၢၤဘၣ်, တဆါဘၣ်ဆူမုၢ်နုာ်လၢၤဘၣ်ဒီး အဝဲန့ၣ် India မၤပှဲၤန့ၢ်က့ၤအီၤ. ဘၣ်မနုၤဃိလဲၣ် တၢ် Russia လဲၤကိးန့ၢ်အီၤပှ့ၤဘၣ်. ဖဲန့ၣ်ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤဃိလဲၣ် တၢ်လၢ India န့ၣ် ကဲဝဲဒၣ်ကီၢ်တဘ့ၣ်လၢ democracy ထံကီၢ်လဲၢ်ကတၢၢ်ဒိၣ်ကတၢၢ်လၢဟီၣ်ခိၣ်ချၢလီၤမ့ၢ်နီၤ. Democracy ကီၢ်အိၣ်ဝဲဒၣ်ဒီဒူၣ် ဘၣ်ဆၣ်န့ၣ် ကီၢ်လၢအကဲဝဲဒၣ်အကိးလီၤသးလၢ democracy အကီၢ်ဒီး အဝဲဒၣ်ကိးလီၤသး democracy အကီၢ်န့ၣ် မ့ၢ်ဝဲဒၣ်လၢအလဲၢ်ကတၢၢ်န့ၣ် မ့ၢ်ဝဲဒၣ် India လီၤမ့ၢ်နီၤ. အဃိဒီးအဝဲတၢ်တမံၤမံၤန့ၣ် ဘၣ်ထွဲဘၣ်ဃးနီၤ အဝဲ ပကတဲလဲၣ် ဖဲလၢတနံၤဃီဖဲ Russia ခးလီၤဝဲဒၣ်ဆူ Ukraine အဝ့ၢ်ခိၣ် တၢ်ဆါဟံၣ်မဟါကတနံၤန့ၣ် ဘၣ်ဝဲဒၣ်လၢ Modi နီၤ, Modi လၢအမ့ၢ်ဝဲဒၣ် India အကီၢ်ခိၣ်န့ၣ် လဲၤဝဲဒၣ်ဆူ Moscow လၢ Russia ဝ့ၢ်ခိၣ် လဲၤထံၣ်လိာ်သး အဝဲကဲ Putin invite အီၤမ့ၢ်နီၤ, Putin ကွဲမုာ်အီၤလၢလဲၤဟး ဒီးလဲၤဝဲဒၣ် ကလဲၤဝဲဒၣ်ခံသီဃိးသီဒီးခွံသီတနံၤညါအံၤနီၤ, မဟါတနံၤဒီးတနံၤညါအံၤန့ၣ်လီၤ. ဒီးလီၤဝဲဒၣ်လၢတၢ်ကစီၣ်ပူၤ ဒီးဖဲဖဲန့ၣ် Zelensky အသးတမုာ်ဘၣ်, Zelensky တူၢ်ဘၣ်ဝဲတမုာ်ဘၣ် မ့ၢ်ဧါ. ဆၢကတီၢ်ဖဲလၢ နကိးလီၤနသးလၢ democracy ထံကီၢ်ဒီး မ့ၢ်ဝဲဒၣ်ကီၢ် India မ့ၢ်ဝဲဒၣ်ကီၢ်လဲၢ်တဘ့ၣ်ကတၢၢ်လၢ democracy ကီၢ်လၢအကိးလီၤသးလၢ မ့ၢ်ဝဲဒၣ်လဲၢ်ကတၢၢ်တဘ့ၣ်ယါလၢဟီၣ်ခိၣ်ချၢအံၤ, ဒီးဖဲလၢနထံၣ်ဝဲဒၣ်လၢတၢ်ကဲထီၣ်သးလၢယကီၢ်ပူၤ ယဝ့ၢ်ခိၣ် ဒ်အံၤဖၢမုၢ်ဒီး နလဲၤထံၣ်လိာ်သးဒီးပှၤအၢပှၤသီအခိၣ်အနၢ်ဒ်သိးပတဲဝဲဒၣ် Putin နဆိကမိၣ်ဘၣ်ဒ်လဲၣ်နီၤ. အဝဲဒၣ် Zelensky နီၤ Ukraine တကီၢ်ပၤသးတမုာ်ဘၣ် ဒီးကီၢ်လၢအဂၤစ့ၢ်ကီး ကွၢ်စူၣ်ကွၢ်လဲၤဝဲ မ့ၢ်ကြၢးကီးတကြၢးကီး India ကီၢ်ခိၣ်တဂၤတၢ်ဖံးတၢ်မၤနီၤ. ဘၣ်ဆၣ်သနာ်က့န့ၣ် တၢ်လၢ India ကီၢ်ခိၣ်န့ၣ် အဝဲထီဘိန့ၣ် အအိၣ်ဝဲဒၣ်လၢတၢ်ခၢၣ်သးလီၤ. အအိၣ်ဝဲဒၣ်လၢတၢ်ဘၢၣ်စၢၤလီၤနီၤ. တၢ်ဘၣ်ဂ့ၤကမူၣ်အိၣ်ထီၣ်ဒီး တၢ်အိၣ်ဖှိၣ်မ့ၢ်အိၣ်ထီၣ်တဘျီလၢ်လၢ် ပှၤမ့ၢ် vote ဝဲဒၣ်န့ၣ် အဝဲန့ၣ် အဝဲဒၣ်ပတဲလဲၣ် အတ vote ဝဲဒၣ်ဘၣ်နီၤ, အတယူၤထီၣ်အစုဘၣ်, အတ say yes ဘၣ်, အတ say no ဘၣ်, အအိၣ်ဘှ့ၣ်စံးတၢ်န့ၣ်ဒီး အဝဲတအိၣ်ဃိပှၤနီတပၤဘၣ်. အဝဲအိၣ်ဒံးအကစၢ်ကျိာ်လီၤ. အဝဲကွၢ်ဝဲဒၣ်လၢအကစၢ်ထံဖိကီၢ်ဖိတၢ်ဘၣ်သးလီၤမ့ၢ်ဧါ. ဖဲလၢပှၤ ban Russia ကျါဒီး အဝဲတပာ်ပာ်နီၤ, ပှၤလၢအဝဲလဲၤပှ့ၤစၢၤပၠးဝဲဒၣ် Russia အသိဒံးမ့ၢ်ဧါ. ဘၣ်မနုၤဃိလီၤ တဲဝဲဒၣ်တၢ်ပှ့ၤဘၣ်ဒီးဘၣ်ပှ့ၤဝဲယါနီၤ, ဘၣ်ကွၢ်ဝဲဒၣ်လၢထံဖိကီၢ်ဖိ တၢ်အီၣ်ကုာ်အီပှ့ၤအဂီၢ်စ့ၢ်ကီးမ့ၢ်ဧါ, အတၢ်ဘၣ်ယဲလၢအကျိၤအကျဲန့ၣ်နီၤ, မၤဝဲဒၣ်သ့သ့ဘၣ်ဘၣ်ဒီး အဝဲလဲၤထံၣ်လိာ်သး ဒီး ထံၣ်လိာ်သးတဲလိာ် ထံၣ်လိာ်သးတဲသကိးတၢ်န့ၣ်ဟီဒုဒီး အတမ့ၢ်တၢ်အဆါဘၣ်. အနီၢ်ကီၢ်န့ၣ် တၢ်လၢ India န့ၣ် ရ့လိာ်အသးဒီး တၢ်လၢ India န့ၣ် ရ့လိာ်အသးဒီး Russia န့ၣ် တမ့ၢ်အသီစ့ၢ်ကီးဘၣ်. ဖးယံာ်ဖးယီၤလၢ Soviet ကၠိတၢ်ကၠိဖးယံာ်ဖးယီၤလံ အဝဲရ့လိာ်သးဒီး အပူၤကွံာ်အနံၣ် 20 န့ၣ် ကီၢ်ခံဘ့ၣ်န့ၣ် အဝဲသ့ၣ်မၤဝဲဒၣ်တၢ်အၢၣ်လီၤ treaty လၢ ခံဂၤမ့ၢ်နီၤ, တဂၤဒီးတဂၤကိးလီၤသးလၢ my friend မ့ၢ်နီၤ, my friend ဒီးအဝဲဒၣ်သိၣ်မှံ ဒီးအဝဲ ပကတဲလဲၣ် အဝဲသ့ၣ်မၤဒၣ်တၢ်အၢၣ်လီၤ treaty န့ၣ် ဘၣ်ဃးလၢ ထံရူၢ်ကီၢ်သဲးမ့ၢ်ဂ့ၤ, ဘၣ်ဃးလၢမုၢ်ကျိၤဝဲၤကွာ်မ့ၢ်ဂ့ၤ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ဘၣ်ဃးလၢသုးလၢသံၣ်တၢ်စုတၢ်ဝဲၤတပၤမ့ၢ်ဂ့ၤန့ၣ်နီၤ, ပှၤခံဂၤအံၤန့ၣ် မၤဝဲဒၣ် treaty နီၤ, တၢ်အၢၣ်လီၤန့ၣ် အနံၣ် 20 လံ share မ့ၢ်နီၤ, share each other ဒီး help each other မၤစၢၤလိာ်သး support လိာ်သးလီၤ. အဃိဒီးတမ့ၢ်တၢ်အဆါစ့ၢ်ကီးဘၣ်, တမ့ၢ်တၢ်အဆါဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ဖဲလၢတၢ်ကဲထီၣ်သးလၢ Ukraine အကီၢ်ဒိၣ်ဒိၣ်မုၢ်မုၢ်လၢ Russia ခးဒၣ်က့ဒီး အဝဲလဲၤအီၤဒုဒီး ဟီၣ်ခိၣ်ဒီဖျၢၣ်ဒီးကွၢ်ကၠူၣ်စ့ၢ်ကီး ဒီးကီၢ် India တမ့ၢ်ကီၢ်ဖိကဲစ့ၢ်ကီးဘၣ် ကီၢ်ဖးဒိၣ်ညါနီၤ, အဝဲန့ၣ်န့ၣ် ဒီးအဝဲလဲၤဝဲဒၣ်ဒီးလဲၤတဲသကိးဝဲဒၣ်တၢ်ဖံးတၢ်မၤလၢအမၤတ့ၢ်ဝဲ, အဝဲသ့ၣ်အၢၣ်လီၤလိာ်သးမ့ၢ်ဧါ, တနံၣ်တဘျီကဘၣ်ထံၣ်လိာ်သးအိၣ်ဝဲဒၣ်ဒ်န့ၣ်အသိးမ့ၢ်နီၤ, တၢ်ဘၣ်ဆ့ၣ်ဘၣ်တီၤကဒီးလၢတနံၤဃီဝဲဒၣ်လၢ Ukraine ဒီးတၢ်စုးလီၤလၢ Russia န့ၣ် အတိၢ်အယၢ်ဖဲန့ၣ်ဒီး အဝဲကဲထီၣ်ဝဲဒၣ်ပှၤအါဂၤတၢ်ပဲာ်ထံနီၤဖး တၢ်ကွၢ်ကၠူၣ်ဝဲဒၣ် India အကီၢ်ခိၣ် Modi အတၢ်ဖံးတၢ်မၤန့ၣ်လီၤ. India မၤစၢၤဝဲဒၣ် Russia န့ၣ် ဖးအါညါဖဲလၢတၢ်ဒုးကဲထီၣ်သးဝံၤအလီၢ်ခံ ဒီး India န့ၣ် အဝဲ ပကတဲလဲၣ် ဖဲလၢ Russia တဆါဘၣ်လၢသိဘၣ်နီၤ, တဆါဘၣ်လၢသိဘၣ်လၢအဝဲဒၣ်ကီၢ်မုၢ်နုာ်တပှ့ၤစၢၤအီၤဘၣ်, အဝဲ EU တပှ့ၤစၢၤလၢၤဘၣ်န့ၣ်နီၤ, ပှၤလၢအပှ့ၤစၢၤသိဒီး ပကဲဒၣ် customer ဖးဒိၣ်လၢ Russia အဂီၢ်န့ၣ် ကဲဝဲဒၣ် India ဒီးတရူးနီၤ, ဘၣ်မနုၤဃိလဲၣ် တၢ်ပာ်လုၢ်ကီၢ်ဆၣ်န့ၣ် အပှ့ၤဘၣ်တၢ်ပှ့ၤဘၣ်ဘၣ်ဘၣ်လၢ နနၤယၤယၤသ့ၣ်ဂ့ၤဒီး ပမိၣ်သးပှ့ၤယဲၢ်လီၤ မ့ၢ်ဧါ, ပအဲၣ်ဒိးစ့ၢ်ကီးလၢပထံဖိကီၢ်ဖိန့ၣ် ကအိၣ်မူဘၣ်အ standard လၢပမ့ၢ်ပှ့ၤဘၣ်တၢ်ပှ့ၤဘၣ်ဒီး ကကိညါဝဲစ့ၢ်ကီးမ့ၢ်ဧါ, အန့ၣ်တခါန့ၣ်မ့ၢ်နီၤ, ဒီးအဝဲမၤဝဲဒၣ်အဂ့ၤကတၢၢ် လၢအကျိၤအကျဲဒၣ်ဝဲ ဘၣ်ဆၣ်သနာ်က့ဒီး ပှၤထံဂုၤကီၢ်ဂၤကွၢ်ဟုၣ်ကွၢ်စူၣ်အီၤမ့ၢ်နီၤ, အဝဲန့ၣ်တၢ်မၤအသးတခါ, ဒီး တၢ်လၢ Russia န့ၣ် စးထီၣ်လၢအဝဲမၤတၢ်ဒုးဒီး Ukraine န့ၣ် အမဲရကၤ change ဝဲဒၣ် အမဲရကၤ change ဝဲဒၣ်ဒီး EU သ့ၣ်တဖၣ်န့ၣ် အဲၣ်ဒိးမၤဟးဂီၤဝဲဒၣ်အစံးဘှါယ့, ခီဖျိသးလၢ Russia န့ၣ် မ့ၢ်ဝဲဒၣ်ကီၢ်ဖးဒိၣ် မ့မ့ၢ်ကီၢ်ဆံးဆံးဖိဒုး ပှၤမၤတဘၢၣ်ဘၢၣ်ဒီးအဟူးတန့ၢ်ဘၣ်, ဘၣ်ဆၣ်သနာ်က့အီၤန့ၣ် အကီၢ်ဖးဒိၣ်ဒီး မ့ၢ်ဝဲဒၣ်ကီၢ်တဘ့ၣ်လၢဟီၣ်လာ်တၢ်ထူးတၢ်တီၤဖဲလဲၣ်တမံၤလဲၣ်နီၤ, ပကွံာ်ကွၢ်က့ၤဒီး မ့ၢ်သိဧါ မ့ၢ် gas ဧါ မ့ၢ် ထူဧါ မ့ၢ်လွဲဧါ တၢ်မျၢ်ပလဲဧါနီၤ ဟးထီၣ်ဝဲဒၣ်လၢကီၢ်ဒီတ ပှၤဘဲအဝဲလၢဘဲဘဲန့ၣ် အဝဲဟးဃုဝဲဒၣ်အစံးဘှါယ့ဘၣ် ဟးဃုဝဲဒၣ်အမီခိၣ် စံးဘှါယ့ဘၣ်စ့ၢ်ကီးအဃိသတးန့ၣ်ဒီး ဖဲ2024 န့ၣ် World Bank မ့ၢ်နီၤ ဟီၣ်ခိၣ်ဒီတဖျၢၣ် အဝဲ bank လၢကွၢ်ဟုၣ်ကွၢ်စူၣ်ဝဲဒၣ်ကီၢ်တဘ့ၣ်တဘ့ၣ်ဒီးစံးဘှါယ့န့ၣ်ထံၣ်ဧါ အဝဲသ့ၣ်ညါဝဲဒၣ်ဒီး ပှၤ investigate မ့ၢ်နီၤ ပှၤဃိထံက့ၤဝဲဒၣ်န့ၣ် ဖဲလၢ2024 ထီၣ်ဝဲအံၤဒီး တၢ်က့ၤသမံသမိးဝဲဒၣ်ခဲက့ၤန့ၣ် Russia အစံးဘှါယ့နီၤ GDP န့ၣ် အိၣ်ဝဲဒၣ်လၢတၢ်ဖီခိၣ်မ့ၢ်နီၤ အတၢ်ဂ့ၤ ဖဲလၢပှၤအါဂၤနီၤ အမဲရကၤမ့ၢ်ဂ့ၤ EU မ့ၢ်ဂ့ၤ ဂုာ်ကျဲးစၢး သ့ၣ်တဖၣ်န့ၣ် ဆီၣ်သနံးအီၤ sanction အီၤဖီခိၣ်န့ၣ် ပှၤဆိကမိၣ်လၢ Russia စံးဘှါယ့ကဘၣ်ဒိ တကပၤဒုကဘၣ်ဒိတကအိၣ် ဘၣ်ဆၣ်န့ၣ် အဝဲဃုဝဲဒၣ်ထွဲပၣ်အိၣ်မ့ၢ်နီၤ အကျဲအိၣ်အဃိန့ၣ်ဒီး ခဲခဲအံၤန့ၣ် Russia န့ၣ် အိၣ်ဝဲဒၣ်လၢတၢ်ဖီခိၣ်မ့ၢ်နီၤ အိၣ်ဝဲဒၣ်လၢ ထီၣ်ဝဲဒၣ်အါန့ၢ်အလီၢ်လၢအပူၤကွံာ်န့ၣ် Russia အစံးဘှါယ့န့ၣ် အိၣ်ဝဲဒၣ်ဖဲ ပကတဲတ့ၢ်မးလၢ အိၣ်ဝဲဒၣ်ဖဲ တအိၣ်ဝဲဒၣ်တၢ်ဖီခိၣ်ကတၢၢ်ဘၣ် တအိၣ်လၢတၢ်ခံးဒၣ်ကတၢၢ်ဘၣ် အိၣ်ဝဲဒၣ်တၢ်ခၢၣ်သး အိၣ်ဝဲဒၣ်ဖဲ media ဖဲဖဲန့ၣ်မ့ၢ်နီၤ media ဖဲဖဲန့ၣ် ဘၣ်ဆၣ်သနာ်က့ခဲဒၣ် တအိၣ်လၢ media လၢၤဘၣ် အဝဲထီၣ်ဝဲဒၣ်လၢ media အဖီခိၣ် ဘူးကတုၤညါဝဲဒၣ်လၢ top န့ၣ်လီၤ. အဝဲ World Bank ပာ်ဖျါဝဲဒၣ်မ့ၢ်နီၤ World Bank ပာ်ဖျါဝဲဒၣ်ကဲန့ၣ်နီၤ ဘၣ်မနုၤအဃိလဲၣ် လၢတချုးလၢအဝဲမၤတၢ်ဒုးဒီး Ukraine ဘၣ်န့ၣ် အစံးဘှါယ့န့ၣ် မ့ၢ်တအိၣ်ထဲထဲဘၣ် အစ့န့ၣ်မ့ၢ်နီၤ အစ့လၢအဝဲဒၣ်အဟဲဝဲနုာ်လၢအကီၢ် GDP န့ၣ် တအိၣ်ဝဲဒၣ်ပူၤပှဲၤဘၣ်နီၤ တၢ်ဒုးဝံၤမးအဝဲထီၣ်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 ခဲခဲန့ၣ် ထီၣ်အိၣ်ဝဲဒၣ်လၢတၢ်ဖီခိၣ်ဖးထီညါ World Bank ပာ်ဖျါဝဲဒၣ် ဒီးဘၣ်မနုၤအဃိလဲၣ် ဒ်သိးပတဲန့ၣ် အဝဲဃုဝဲဒၣ်ကျဲဘၣ်ဂ့ၤမးနီၤ EU ဂုာ်ကျဲးစၢးဆီၣ်သနံးဝဲဒၣ် Russia sanction ဝဲဒၣ် ဒီးဒ်သိးလၢအပူၤကွံာ်ပနၢ်ဟူဘၣ်ဝဲဒၣ်လၢ ထံၣ်ဧါ အဝဲ သိ လၢတၢ်ဒုးစးထီၣ်သးခီၣ်ထံးတပျၢ်န့ၣ် ပှၤသိပှ့ၤထီၣ်န့ၣ်ဧါ သိပှ့ၤတဂၢၢ်ဘၣ်န့ၣ်ဧါ ပှၤ sanction ဝဲဒၣ် Russia အဆါဝဲဒၣ်သိ လဲၤဆါဝဲဒၣ်လၢ Europe ဆါ Africa ဆါမုၢ်နုာ်ဧါ ဒီးလၢလီၢ်ခံပနၢ်ဟူဘၣ်ဝဲဒၣ်တၢ် sanction အကျါန့ၣ်နီၤ တၢ်ကဖီၣ်ဂၢၢ်ဝဲဒၣ် Russia အသိပှ့ၤတဂၤလၢ်န့ၣ် တဘၣ်အါန့ၢ်ဝဲဒၣ်60ဘၣ် တဘၣ်အါန့ၢ်ဝဲဒၣ်60 dollar ဘၣ်မ့ၢ်နီၤ ဘၣ်ဆၣ်သနာ်က့ဒီး Russia မၤဝဲဒၣ်သ့ဒိၣ်မးနီၤ အအိၣ်ဝဲဒၣ်ဒီးအသကိးလၢ Moscow တၢ်လၢချံတီ တၢ်လၢကဘီတီသိသ့ၣ်တဖၣ်န့ၣ်န့ၣ် အဝဲသ့ၣ်မ့ၢ်တီထီၣ်ဝဲဒၣ်သိဒီးလဲၤကျဲတဘိတဘိ ကဘီယူၤမ့ၢ်ဂ့ၤ ကဘီမ့ၢ်ဂ့ၤန့ၣ်နီၤ တၢ်လၢကဘီသိ ကဘီတီသိန့ၣ် အဝဲသ့ၣ်ကဘၣ်ပှ့ၤဝဲဒၣ် insurance နီၤ ဒီးတၢ်လၢ insurance company သ့ၣ်တဖၣ်လၢအ cover ဝဲဒၣ် ကဘီတီသိသ့ၣ်တဖၣ်န့ၣ် အိၣ်အါဝဲဒၣ်လၢ Europe ခီဖျိသးလၢ Europe ကီၢ်သ့ၣ်တဖၣ်န့ၣ် အါတက့ၢ်မ့ၢ်နီၤ ban ဒီး sanction ဝဲဒၣ် Russia အဃိန့ၣ် ပံာ်တံၢ်ဝဲဒၣ်ကျဲ ဖဲန့ၣ်တၢ်သံကွၢ်ထီၣ်ဝဲဒၣ် ပှၤဆါသိဒီး တဒါက့ၤဒီး 50ဧါ 60ဧါ နလဲၤပာ်ပနီၣ်န့ၢ်ပှၤညီသံကလဲၣ် မ့ၢ်ဧါ နလဲၤပာ်ပနီၣ်န့ၢ်ပှၤညီသံကလဲၣ် သ့ဝဲဒၣ်ခီဖျိသးလၢအဝဲသ့ၣ်န့ၣ် control ဝဲဒၣ်လၢ insurance company မ့ၢ်ဧါ insurance company သ့ၣ်တဖၣ်န့ၣ် အိၣ်ဝဲဒၣ်အါလၢ Europe နမ့ၢ်ထံၣ်ဝဲဒၣ်လၢ Russia န့ၣ် ဆါဝဲဒၣ်သိတဂၤလၢ် တဂၤလၢ်မ့ၢ်ဧါ sorry တဒါက့ၤတ barrel န့ၣ် မ့ၢ်အါန့ၢ်ဝဲဒၣ်60န့ၣ် နတဘၣ်ဟ့ၣ်အီၤလၢန insurance ဘၣ် နတဘၣ် cover န့ၢ်အီၤဘၣ်နီၤ မၤဝဲဒၣ်ဒ်န့ၣ် ဒီးဖဲန့ၣ် Russia မၤဝဲဒၣ်ကလဲၣ် Russia smart ဒိၣ်မးနီၤ အဝဲအသကိးလၢ Iran အသကိးလၢ Cuba အသကိးလၢ Venezuela ဖဲဖဲန့ၣ် Iran လူၤပှ့ၤဝဲဒၣ်ကဘီ ပကတဲလဲၣ် ကဘီလၢ Moscow ကဘီ လၢအတဘၣ်ဝဲဒၣ် ကလဲၣ် အတအိၣ်ဝဲဒၣ်လီၤတံၢ်လီၤဆဲး လၢအိၣ်ဝဲဒၣ်ဒီး cover လီၤတံၢ်လီၤဆဲး ပတဲလၢ Moscow လီၤ မ့ၢ်ဧါ လွဲ insurance တအိၣ်ဘၣ် ဒီး insurance တအိၣ်ဘၣ်ဘျီ မ့ၢ်လီၤဘျၢဒီးဝံၤလီၤ မ့ၢ်ဧါ တခါမုၢ်တခါ cover တၢ်နီတမံၤဘၣ် အဝဲသ့ၣ် ဖဲဖဲန့ၣ် အဝဲဒၣ် Iran န့ၣ် ပှ့ၤဝဲဒၣ်ကဘီ Moscow တရၢန့ၣ်ဒီး တီငါအီၣ်န့ၢ်ဝဲဒၣ် Russia အသိ တီငါဝဲဒၣ် Russia အသိ ဒီးတၢ်လၢကဘီလဲၤတၢ်န့ၣ် အိၣ်ဝဲဒၣ်ဒီး radar နီၤ ဘၣ်မနုၤဃိလဲၣ် အဝဲ company သ့ၣ်တဖၣ်လၢ insurance company န့ၣ် အဝဲသ့ၣ် သ့ၣ်ညါဝဲကဘီတဘ့ၣ်လၢအဝဲသ့ၣ် cover ဝဲဒၣ်န့ၣ် လဲၤတၢ်လီၢ်တုၤဖဲလဲၣ် လဲၤအိၣ်ဖဲလဲၣ် လဲၤမၤမနုၤလဲၣ်မၤတၢ် ပှၤကွၢ်ဝဲဒၣ်လၢ radar ဖျါခဲလၢာ် ဒီးလၢအံၤတဒိၣ်မၤဝဲဒၣ် Moscow ကဘီတီသိတရၢန့ၣ်န့ၣ် ရ့မုၢ် radar တၢ်အိၣ်နီတမံၤဘၣ် အဃိန့ၣ် ဒ်သိးပတဲန့ၣ် လွဲလီၤနီၤ မ့ၢ်တုၤတတုၤလီၤ မ့ၢ်တတုၤဘၣ်ဒီး မ့ၢ်လီၤဘျၢဒီးဝံၤလီၤ မ့ၢ်အီၣ်ဟုၣ်လၢကျဲဒီးဝံၤလီၤနီၤ မတဂၤမးတ cover အဝဲသ့ၣ်မၤဝဲဒၣ်ဒ်န့ၣ် မၤသကိးဝဲဒၣ်ဒ်န့ၣ်ဒီး Russia ဒီး Iran ဒီးအသိၣ်အမှံၤတရၢန့ၣ်မ့ၢ်နီၤ, ဒီးနက့ၤကွၢ်အံၤ Iran မ့ၢ်ဂ့ၤဒီး Venezuela မ့ၢ်ကီၢ်သ့ၣ်တဖၣ်န့ၣ် ဘၣ်ဒၣ် sanction အီၤ ဘၣ်ဒၣ် ban အီၤလၢအမဲရကၤ မ့ၢ်ဧါ, ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် Russia အစံးဘှါယ့တဘၣ်ဒိဒိၣ်ဒိၣ်ဘၣ်နီၤ, အါန့ၢ်န့ၣ်န့ၣ် အစ့ဟဲနုာ်အါန့ၢ်ဒံးဝဲဒၣ်လၢအပူၤကွံာ်လၢတချုးမၤတၢ်ဒုးဒီး Ukraine ဘၣ်နီၤ, ထဲဒၣ်လီၤလၢအတီဆါအီၣ်သိတခါလီၤနီၤန့ၣ် လၢဂၤဂၤတပၣ်ဒံးဘၣ်မ့ၢ်နီၤ, အဝဲန့ၣ်လၢတၢ်ကစီၣ်တဲဘၣ်ပှၤ, အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤဒီး တခါဒီးတခါနီၤ, Russia န့ၣ် ပှၤဂုာ်ကျဲးစၢးမၤဝဲ, ဒီးဖဲလၢတၢ်ဒုးတတၢတနံၣ်လၢ Ukraine န့ၣ် အဝဲ ဖဲဖဲန့ၣ် ဟီဒုးဘၣ်ဝဲဒၣ်လၢသုး Prigozhin Wagner သုးတဖုန့ၣ် သုတိၢ်နီၣ်ဘၣ်ဒံးနီၤ, တၢ်ဒုးဆူၣ်မးဝဲဒၣ်ဖဲဖဲန့ၣ် ဘၣ်လၢ Prigozhin Wagner တဖုန့ၣ် လဲၤခးစၢၤဝဲဒၣ် Russia အတၢ်အဝဲသ့ၣ်ကဲသုးဒိးလဲန့ၣ် တမ့ၢ်ဝဲဒၣ် Russia ပဒိၣ်သုးဘၣ်, ဖးနးယါနီၤ, တဘျီတခီၣ်န့ၣ် ကျိချံန့ၣ် လိၣ်ဘၣ်ဝဲဒၣ်အါဒီးလဲၤဃ့ဝဲဒၣ်, ဒီးလၢအဝဲဒၣ် North Korea န့ၣ် ဟ့ၣ်လီၤဝဲဒၣ် Russia အကျိချံန့ၣ်နီၤ တစှၤန့ၢ်ဝဲဒၣ်အဖျၢၣ်ယဲၢ်ကကွဲၢ်ဘၣ်နီၤ စးထီၣ်လၢစးထီၣ်န့ၣ်နီၤ မၤခူသူၣ်လီၤန့ၣ် မ့တမ့ၢ်လၢအဝဲသ့ၣ်ကျိချံန့ၣ် လဲၤလီၤတဲာ်ဒီး Ukraine ထံၣ်န့ၢ်ဝဲဒၣ်လၢ made in North Korea ဘၣ်န့ၣ် နတဲပှၤညီမးတနၢၤဘၣ်နီၤ, တဲဝဲဒၣ်လၢတဟ့ၣ်ဘၣ်တဆှၢဘၣ် အနီၢ်ကီၢ်ဆှၢဆှၢဝဲဒၣ်န့ၣ် ဒီဒူၣ်ဒီထၢဒ်နီၤ လဲၤခးတပျုာ်ဒၣ်လၢအဝဲဒၣ် Ukraine အကီၢ်ပူၤန့ၣ် ပၣ်ဃုာ်ဝဲဒၣ်လၢ North Korea အကျိချံဒီဒူၣ်ဒီထၢနီၤ ထီၣ်ဘးဝဲဒၣ်လၢယဲၢ်ကကွဲၢ်ဖျၢၣ်ညါနီၤ ကျိဖိချံ ကျိဖးဒိၣ်ချံတရၢန့ၣ်မ့ၢ်နီၤ လၢက့ၤသူဝဲဒၣ်တဘျီတခီၣ်န့ၣ် Russia န့ၣ် အဝဲ လိၣ်ဘၣ်စ့ၢ်ကီးဝဲဒၣ် quantity နီၤ အဝဲတၢ်နီၣ်ဂံၢ်နီၣ်ဒွးနီၤ ကံၢ်စီတအိၣ်ဘၣ်န့ၣ်ဂ့ၤ နီၣ်ဂံၢ်နီၣ်ဒွး မ့ၢ်နၢၤန့ၣ် အဝဲဘၣ်စၢၤထီၣ်တၢ်က့မ့ၢ်နီၤ ဖဲဖဲန့ၣ် အဃိသတးန့ၣ်ဒီး လၢတၢ်ဂ့ၢ်လၢ Ukraine ပမ့ၢ်က့ၤကွၢ်က့ၤ စံးဘှါယ့ဘၣ်ဒိ စ့ပှ့ၤထီၣ် စ့ပှ့ၤလီၤ မနုၤမတၤ စံးဘှါယ့လီၤသပှၢ်လီၤသမူသကိး နမ့ၢ်လဲၤကွၢ်လၢအဝဲဒၣ် charge ကဲက့ၤဟီၣ်ခိၣ်ဒီတဖျၢၣ်နီၤ အတမ့ၢ်ထဲနကီၢ်ယကီၢ်ဘၣ်န့ၣ် က့ၤကွၢ်ဟီၣ်ခိၣ်ဒီတဖျၢၣ်နီၤ စံးဘှါယ့လီၤသပှၢ်လီၤနီၤ အဝဲဒၣ် ပှၤအါဂၤကအုကစွါ အစးထီၣ်သးလၢမနုၤလီၤနီၤ အစးထီၣ်သးဖဲဝဲဒၣ်ဖဲ ထံကီၢ်လၢအဝဲမၤညီနုၢ်ဝဲဒၣ်စံးဘှါယ့ လဲၢ်တၢ်ဆါတၢ်နီၤ ထံကီၢ်တနီၤနီၤ import နီၤ ဆှၢနုာ်တၢ် export ဆှၢဟးထီၣ်တၢ် တၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ် တၢ်ခဲလၢာ်လဲၤသးလၢအဂ့ၢ်အဝီ ဘၣ်လီၢ်ဘၣ်စး ဒီးတၢ်ပှ့ၤတၢ်ကလံၤန့ၣ် ဂၢၢ်လီၤ ခီဖျိသးလၢတၢ်ဒုးတၢ်ယၤသ့ၣ်တဖၣ်အဃိန့ၣ်နီၤ ထံကီၢ်လၢအထုးထီၣ်တၢ်တရၢ အဆါတၢ်တရၢ ဒီးအပှ့ၤတၢ်တရၢ ဒီးတၢ်လဲၤတၢ်က့ၤတဘၣ်လီၢ်ဘၣ်စး တၢ်ထုးထီၣ်ဟးထီၣ် တဘၣ်လီၢ်စးလီၤန့ၣ် အကဲထီၣ်ဝဲဒၣ် effect မ့ၢ်နီၤ အကဲထီၣ်ဝဲဒၣ် significant လီၤ ဘၣ်ဒိဆါဝဲဒၣ် ကီၢ်တဘ့ၣ်တဘ့ၣ် တလဲၤဝဲဒၣ်ဟီၣ်ခိၣ်ဒီတဖျၢၣ်လီၤ အဃိဒီးတၢ်ဒုးမ့ၢ်တဝံၤဘၣ်ဘၣ်မးန့ၣ် အဝဲ အတဂ့ၤထီၣ်ဘၣ်နီၤ ပကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ပှ့ၤတၢ်ကလံၤလၢအကဒိၣ်ထီၣ်န့ၣ် အမျိုးမျိုးအကလုာ်လုာ် အါထီၣ်အါထီၣ်ဝဲဒၣ်ဆူမဲာ်ညါဒံး တုၤလၢတၢ်ဒုးမ့ၢ်ဝံၤမးဒီးတၢ်ခဲလၢာ် တၢ်အံၤတၢ်ခွံတၢ်ဃူတၢ်ဖိးမ့ၢ်ကအိၣ်ဒီးစံးဘှါယ့ မ့ၢ်က့ၤဂၢၢ်က့ၤကျၢၤက့ၤမးလီၤတမူတကိး အဝဲန့ၣ်အဘၣ်ဃးသပှၢ်ကတၢၢ်လီၤနီၤ ပတဲတၢ်ပှ့ၤဒိၣ်တၢ်ပှ့ၤထီ အဝဲဒၣ်တဘၣ်ဃးဒီးပှၤဘၣ် တၢ်ဒုးလၢ Ukraine တဘၣ်ဃးပှၤဘၣ် အဘၣ်ဃးဝဲယၤနီၤ စံးဘှါယ့ဟးထီၣ်ကီၢ်လၢထုးထီၣ်တၢ်လဲၤတဆီဆီ ထုးထီၣ်တန့ၢ်လၢ ကီၢ်လၢအပှ့ၤတၢ်တရၢဒီးပှ့ၤတၢ်တန့ၢ်လၢဒီး ချံလၢအလဲၤတလၢဒီးလဲၤတသ့လၢ မ့ၢ်အကတၢၢ်ထီၣ် တၢ်ဂ့ၢ်ကီအိၣ်အါမးလၢဟီၣ်ခိၣ်ဒီ ပမ့ၢ်ကွၢ်လၢဟီၣ်ခိၣ်ဒီတဖျၢၣ် global မ့ၢ်နီၤ တမူတကိးနီၤ တဆီတဆီတဆီ အဝဲန့ၣ် ပမ့ၢ်ကွၢ်လၢပနၢ်ပၢၢ်ညီညီဒီး အဘူးကတၢၢ်ဝ့ၢ်တဖျၢၣ်ဒီးတဖျၢၣ် ကျဲမ့ၢ်ပံာ်သးလီၤန့ၣ် တၢ်အီၣ်လဲၤမ့ၢ်တန့ၢ်လၢၤဘၣ်န့ၣ် တၢ်အီၣ်လၢအိၣ်ကျါန့ၣ် ပှၤမ့ၢ်ဆါထီၣ်နၤပှ့ၤန့ၣ် တဘၣ်ပှ့ၤ အပိၢ်စၢ်ယဲန့ၣ်မ့ၢ်နီၤ ဘၣ်ဃးဝဲဒၣ်ခဲလၢာ်လီၤဒီးတၢ်ဂဲၤထံဂဲၤကီၢ်တၢ်ဂဲၤ အဝဲဒၣ်တၢ်လူၢ်ထံလူၢ်ကီၢ်ဒီးတၢ်ဂဲၤဝဲဒၣ် ထံရူၢ်ကီၢ်သဲးကီၢ်တဘ့ၣ်တဘ့ၣ်နီၤ သ့ၣ်တဖၣ်န့ၣ်န့ၣ် တၢ်မၤထီထီၣ်ဝဲဒၣ်စုဒုးကီၢ်ဒ့ၣ် တၢ် colony ဝဲဒၣ်တၢ်လီၢ်တတီၤတီၤတဘၣ်လီၢ်ဘၣ်စးဘၣ် အဖီခိၣ်န့ၣ်ဒီး အဝဲကဲထီၣ်သးဒ်န့ၣ်လီၤ. ဒီးပတဲန့ၢ်လိာ်သးအလဲၤက့ၤ တကဲတမှဲၤဘၣ်ဃးဝဲဒၣ်ဒီးလၢအဝဲတၢ်အိၣ်သးန့ၣ်လီၤ. ဒီးအဃိန့ၣ်ဒီး NATO တၢ်အိၣ်ဖှိၣ်တဝံၤဒံးဘၣ် တသီဒံးလီၤ အိၣ်ဒံးဝဲဒၣ် ခံသီသၢသီဒံးနီၤ ပကနၢ်ဟူဘၣ်တၢ်ဂ့ၢ်တၢ်ကျိၤအါထီၣ်ဒံးနီၤ အဝဲသ့ၣ်ကမၤတၢ်မနုၤကမၤတၢ်မတၤဒီး တၢ်ဆီတလဲကအိၣ်ထီၣ်လၢအမဲရကၤ ကီၢ်ခိၣ်မ့ၢ်ထီၣ်ဒီးလၢအသီ အဝဲသ့ၣ်အိၣ်ကတီၤသးခဲလၢာ်လီၤနီၤ ဘၣ်မနုၤဃိလဲၣ် ကီၢ်ခိၣ်အမဲရကၤန့ၣ် မ့ၢ်ဝဲဒၣ်ဘိ ကီၢ်ခိၣ်မ့ၢ်ထီၣ်ဒီးလၢအသီတဂၤန့ၣ် လၢအသီတမျိုးလီၤ. NATO ကတၢၢ်ကဘၣ်ကတဲာ်ကတီၤသးလၢပှဲၤ ဖဲလၢအဝဲဒၣ် နလူၢ်ဖံးယၤနီၤ နဘိတဂၤန့ၣ် မ့ၢ်ဆီတလဲသီတဂၤ မ့ၢ်တကနၣ်ဃုာ်နၤလၢၤဘၣ်န့ၣ် န plan နာ်က့န့ၣ် ကဘၣ် change စ့ၢ်ကီးမ့ၢ်နီၤ အဝဲန့ၣ်တခါလၢ ပတဲန့ၢ်လိာ်သးတဟါညါအံၤ ယစံးဘျုးစံးဖှိၣ်ဝဲဒၣ် ပှၤလၢအဒိကနၣ်ဝဲဒၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢသု subscribe ဒီးမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါစ့ၢ်ကီးလၢ subscribe ဒီးပကဟဲ share လိာ်သး ပှၤထံဂၤကီၢ်ဂၤတၢ်ကစီၣ်တၢ်ပိာ်ထွဲ ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢယဂီၢ်လၢပကတဲန့ၢ်လိာ်သး တၢ်ကစီၣ်ဆူညါဆူညါန့ၣ်လီၤ. ဒီးတူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. တၢ်ဘျုး